Hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ July 29 သီ 2025 ဟါလီၤကီတၢ်ကစီၣ်တၢတဘိန့ၣ်လီၤ. ဖဲအံၤန့ၣ် ကတဲတၢ်ကစီၣ်တၢ်ပိာ်ထွဲလၢ Cambodia ဒီးကၠီၣ်တဲၣ်တၢ်ဒုးတၢ်ဂ့ၢ်ပိာ်ထွဲန့ၣ်လီၤ. အတဝံၤဒံးဘၣ် အတဝံၤဒံးဘၣ်အဃိန့ၣ်ဒီး ပဘၣ်တဲန့ၢ်လိာ်သးလၢတၢ်ကစီၣ်တၢ်ပိာ်ထွဲဒ် မၤန့ၢ်တၢ်ကစီၣ်တနီၤ အ link ကပာ်လီၤဝဲဒၣ်ဖဲ YouTube တၢ်ဂီၤမူအဖီလာ် description box အပူၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ. တၢ်ဂ့ၢ်လၢ ခဲခဲအံၤ တၢ်ပိာ်ထွဲန့ၣ် ပကထံၣ်ဝဲဒၣ်လၢ ထံရူၢ်ကီၢ်သဲးနီၤ, တဲလၢထံရူၢ်ကီၢ်သဲးတဒူၣ်ဒီးတဲ လၢသုးတဒူၣ်ဒီးတၢ်လီၢ်ခံတခးလီၤ, ပတဲလဲၣ်, တဲတဖုတဲခးတဖုခး, အဝဲအံၤမၤသးစ့ၢ်ကီးလၢကၠီၣ်တဲၣ်ဒီး Cambodia အဘၢၣ်စၢၤနီၤ, လၢထံရူၢ်ကီၢ်သဲးတဖုန့ၣ် ဂုာ်ကျဲးစၢးဝဲကဲထီၣ်လိၣ်ထီၣ်လံလၢ Kuala Lumpur မလ့ ကီၢ်ဖဲမဟါကအု တၢ်ရဲၣ်ကျဲၤန့ၢ်အီၤလၢ ICA ဝဲပှၤလီၢ်ဆ့ၣ်နီၤ Ibrahim Wahid ဒီးဝံၤလီၢ်ခံ ဟဲကဘၣ် commander သုးတကိးသုးကဘၣ်ဟဲက့ၤတဲကဒါက့ၤဝဲဒၣ်စ့ၢ်ကီး, ဒီးဖဲန့ၣ်န့ၣ် ဒ်လဲၣ်ဒ်လဲၣ်ဒီး ယကဒုးကနၣ်ဆိဝဲဒၣ်လၢ ခူဖူထါမနီၤ အဝဲဒၣ် ပကတဲန့ၣ်မးလၢကီၢ်ခိၣ်အယၢ်ခဲခဲအံၤ ကတိၤတၢ်တစဲးဖိမနီၤ, ဘၣ်မနုၤဃိလဲၣ် တၢ်တဲဝံၤလီၢ်ခံန့ၣ် တၢ်ခးလိာ်သးအိၣ်ဒံးဝဲဒၣ်န့ၣ်လီၤ. ဒီးပကကနၣ်ဖဲအဝဲတဲတၢ်မနုၤလဲၣ်နီၤ. ซึ่งทั้งหมดนี้เป็นความหวังร่วมกันของประชาคมโลก ที่จะคืนสันติภาพแก่ประชาชนทั้งสองประเทศ ซึ่งรัฐบาลไทยเคารพต่อผลการหารือที่เมืองปูตราจายา ประเทศมาเลเซีย และปฏิบัติอย่างเคร่งครัดเพื่อหยุดยิงตามที่ได้แถลงร่วมกัน แต่ปรากฏข้อเท็จจริงว่ากองกำลังกัมพูชาละเมิดข้อตกลงหยุดยิง โดยมีการใช้อาวุธยิงต่อกำลังฝ่ายไทยในหลายพื้นที่ ทำให้ทหารฝ่ายไทยต้องตอบโต้อย่างเด็ดขาดและเหมาะสม เพื่อปกป้องอธิปไตยและชีวิตประชาชนผู้บริสุทธิ์ พร้อมกันนี้ รัฐบาลได้ประท้วงไปยังประธานอาเซียน สหรัฐอเมริกา และสาธารณรัฐประชาชนจีน ซึ่งเป็นสักขีพยานในการเจรจา เพื่อให้ได้ทราบว่าการละเมิดข้อตกลงนี้ เป็นเหตุจากการไม่ซื่อตรง ไม่จริงใจของกัมพูชาอย่างชัดเจน สถานการณ์ในขณะนี้ รัฐบาลได้มอบหมายให้ทุกเหล่าทัพตรึงกำลังเพื่อรักษาอธิปไตย และความปลอดภัยของพี่น้องประชาชนอย่างเต็มที่ แต่ไม่ยินยอมให้อธิปไตยไทยถูกล่วงล้ำ ไม่ว่ากรณีใดๆ အကဲဝဲဒၣ်တၢတပတီၢ်န့ၣ် အဝဲသ့ၣ်လၢ ပတဲတမးလၢကီၢ်ခိၣ်တကိးကီၢ်ခိၣ်တဲဒၣ်လၢ Malaysia Kuala Lumpur ဝဲန့ၣ်ဝံၤလီၢ်ခံန့ၣ် ဒ်သိးပတဲန့ၣ် commander သုး ပတဲတမးလၢသုးတကိးသုးကဘၣ်ကတိၤတၢ်လၢကီၢ်ဆၢဒ်အံၤ ဒီးကတိၤဝဲဒၣ်ဝံၤလံ ပကတဲအသးဟဲကုတဲဒၣ်မနုၤလဲၣ်. ဒီးဖဲအံၤလၢနကထံၣ်ဝဲဒၣ်ကီၢ်ခိၣ်တဂၤအံၤကတိၤဝဲ ပတဲတမးလၢကီၢ်ခိၣ်တကၠိၢ်တလီၢ်မးနီၤ ယၤယံၤဖဲ ခဲခဲအံၤကီၢ်ခိၣ်ပိာ်မုၣ်ဂၤလၢပှၤဒုးအိၣ်ဘှံးပာ်စၢၤအဃိန့ၣ် အဝဲကဲ ပကတဲန့ၣ်မးလၢပကကိးလၢကီၢ်ခိၣ်ပာ်စၢၤလီၤမးနီၤ အဝဲဒၣ် ခူဖူထါန့ၣ် ဖါတံၢ်ဂၤအံၤမးနီၤ ဒီး နသ့ၣ်ညါလီၤ ယိၤန့ၣ် တဲဝဲမးမးလီၤ တၢ်လၢ Cambodia န့ၣ် အတ serious ဘၣ် အတမ့ၢ်လၢအဲၣ်ဒိးမၤဝံၤတၢ်ဒုးဘၣ် ဒီးတပှၢ်ကတၢၢ်ဖဲမုၢ်က အဝဲတဲဝဲဒၣ်န့ၣ်မးနီၤ တၢ်ပတုာ်တၢ်ခးတၢ်တဲအဝံၤလၢမလ့ဝံၤလီၢ်ခံ Malaysia ဝံၤလီၢ်ခံနာ်က့န့ၣ် ဘၣ်မနုၤဃိလဲၣ် တၢ်ဖဲ 28 သီအနံၤန့ၣ် အဝဲသ့ၣ်ကတိၤတၢ်လၢဟါလီၤခီ 3 နၣ်ရံၣ် တဲဒၣ်ကတိၤတၢ်ခံနၣ် တံာ်တာ်ဝဲဒၣ် 2 နၣ်ရံၣ်ဘျဲၣ် ဒီးကဲထီၣ်လိၣ်ထီၣ်ဝဲဂ့ၤဂ့ၤ ဘၣ်ဆၣ်သနာ်က့ တၢ်ပတုာ်တၢ်ခးန့ၣ် ကစးထီၣ်အသးန့ၣ်လၢဖးဖီမုၢ်လၢ 28 သီမ့ၢ်ဧါ ဒီးဖးဖီမုၢ်တချုးဒံးဘၣ်န့ၣ် ခးဖးဖီမုၢ်ဝံၤဧါဒီးခးလီၤ ပတဲတမးလၢတၢ်ပာ်ပနီၣ်တၢ်ဆၢကတီၢ်ဝံၤလီၢ်ခံန့ၣ် ခးလီၤ. ယိၤတဲဝဲဒၣ်လၢ Cambodia ခးဃီ ဒီး Cambodia တဲဝဲဒၣ်လၢယိၤခးဃီ ဒီးခဲခဲန့ၣ်တဝံၤဒံးဘၣ်နီၤ သမူသကိးနီၤ အတဝံၤဒံးဘၣ်ဝံၤလီၢ်ခံန့ၣ် ခဲခဲန့ၣ် Malaysia န့ၣ် ကဲဝဲဒၣ်ကီၢ်တဘ့ၣ်လၢပသ့ၣ်ညါဝဲဒၣ်ခဲအံၤကဲဝဲဒၣ် ICA ပှၤပၢၤလီၢ်ဆ့ၣ်နီၤ ဒီးဘၣ် ဒီးပကတဲတမးလၢအဂ့ၤလိာ်ဝဲမူးမူးနီၢ်နီၢ်လီၤ ဒီးကဆှၢလီၤဝဲဒၣ်အပှၤ ကဟဲကွၢ်စူၣ်ကွၢ်လဲၤဝဲဒၣ် ဘၣ်မနုၤဃိလဲၣ် Cambodia တဲလၢယိၤခးဆိ ယိၤတဲဝဲဒၣ်လၢ Cambodia ခးဆိ အဖီခိၣ်န့ၣ်ဒီး ပှၤထံဂုၤကီၢ်ဂၤ ပကတဲတမးလၢ third party မ့ၢ်နီၤ ပှၤထံဂုၤကီၢ်ဂၤလၢကွၢ်စူၣ်တၢ်န့ၣ် အဝဲသ့ၣ်ကဘၣ်ဆှၢလီၤဝဲပှၤ ကဘၣ်ဟဲသမံသမိးလီၤတံၢ်လီၤဆဲး မ့ၢ်မတၤခးဆိ မတၤခးဆိလဲၣ် မ့ၢ်ကနၣ်လၢယိၤ ယိၤတဲလၢ Cambodia ခးဆိ မ့ၢ်ကနၣ်လၢ Cambodia, Cambodia တဲဝဲဒၣ်လၢယိၤခးဆိ အဃိန့ၣ် ပှၤ third party ပှၤထံဂုၤကီၢ်ဂၤကွၢ်ဟုၣ်ကွၢ်စူၣ်တၢ် သမံသမိးတၢ်သ့ၣ်တဖၣ်န့ၣ် ကဆှၢလီၤဝဲဒၣ်ပှၤလၢ ကဘၣ်ဟဲသမံသမိးလီၤတံၢ်ဝဲဒၣ်ဒံးမ့ၢ်နီၤ ဖဲလၢတၢ်ခးလိာ်သးတအိၣ်လၢၤဘၣ်ဝံၤအလီၢ်ခံန့ၣ် ကဲ ဖဲမုၢ်ကအုအတဲစ့ၢ်ကီးဝဲဒၣ်လၢ Cambodia အဝဲဒၣ်မၤဟးဂီၤဝဲဒၣ် ceasefire တၢ်အၢၣ်လီၤ ဒ်သိးပတဲန့ၣ်မ့ၢ်နီၤ ခးတၢ်ဒံး အဃိန့ၣ် အဝဲခးလီၤအသးဒံး ခးလီၤသးဒံးဖဲလၢတၢ်တဲဝံၤလီၢ်ခံတုၤလၢမုၢ်ဝါ ထီၣ် 29 သီ ယိၤကီၢ် တၢ်ဆၢကတီၢ် 29 သီ ဂီၤခီ 7 နၣ်ရံၣ်န့ၣ် ပှၤတဲလၢအဝဲသ့ၣ်ခံဂၤ သုးတကိးသုး ကဘၣ်တဲသကိးတၢ်မ့ၢ်ဧါ နွံနၣ်ရံၣ်ဘၣ်တဲတသ့ဘၣ် ခးဒံးလီၤနီၤ, ဂဲၤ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 တုၤညါလၢအနၣ်ရံၣ် 10 လၢဂီၤခီ, နွံနၣ်ရံၣ်န့ၣ် တုၤဂီၤညါလၢ 8, 9, 10 တုၤဂီၤလၢအနၣ်ရံၣ် 10 ဂီၤခီ, မးဒီးအဝဲသ့ၣ်ကတိၤသကိးဘၣ်တၢ်ခံကပၤလၢာ်န့ၣ်လီၤ. ဒ်သိးပတဲန့ၣ် ကတိၤတၢ်ပကတဲကတိၤတၢ်မနုၤလဲၣ်. ဒီးလၢဒ်အံၤအဖီခိၣ်န့ၣ်နီၤ ဖဲမကအု အဝဲဒၣ်ကီၢ်ခိၣ်တဂၤန့ၣ် တဲစ့ၢ်ကီးဝဲဒၣ်လၢ လၢတၢ်ဂ့ၢ်ကဲကဲအဃိန့ၣ် တၢ်တဂၢၢ်တၢ်တကျၢၤဒံးဘၣ်အဖီခိၣ်အံၤ, တၢ်တရှဲတၢ်တလဲတၢ်တလီၤတံၢ်လီၤမံဘၣ်အဖီခိၣ်န့ၣ် ကမျၢၢ်လၢအစံၣ်သ့ၣ်တဖၣ်န့ၣ် က့ၤတသ့ဒံးဘၣ်. ဒီးယိၤကၠီၣ်တဲၣ်ပဒိၣ်နာ်က့န့ၣ် ပျဲစ့ၢ်ကီးဝဲဒၣ်သုးသ့ၣ်တဖၣ်န့ၣ်လၢ တဘၣ်ခီပညီန့ၣ် ဘၣ်ကွၢ်ဟုၣ်ကွၢ်စူၣ်ဒံးတၢ်အိၣ်သးဒံးမ့ၢ်နီၤ, ဘၣ်ဆီလီၤဒံးဂံၢ်ဘါဒံးလၢကီၢ်ဆၢန့ၣ်န့ၣ် ဘၣ်မနုၤလဲၣ် တနာ်အီၤတသ့ဒံးဘၣ် နာ်အီၤတဘူၣ်ဒံးဘၣ်, ဒ်သိးလၢကဒီသဒၢဝဲဒၣ် မ့ၢ်ဘၣ်တဲန့ၣ် ceasefire န့ၣ်လၢ ထံဖိကီၢ်ဖိကမျၢၢ်အဂီၢ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်, ဒီးခဲခဲအံၤနာ်က့လၢဘၣ်အိၣ်ကတီၤသးနာ်က့န့ၣ် ဒ်သိးလၢထံဖိကီၢ်ဖိကမျၢၢ် တၢ်ဘၣ်ဒိဘၣ်ထံးသုတအါထီၣ်တဂ့ၤ တၢ်ဒီသဒၢထံကီၢ် တၢ်ဒီသဒၢကမျၢၢ်န့ၣ်လီၤ. အဝဲအံၤလၢယိၤတဲဝဲဒၣ်ထီဘိထီဘိန့ၣ်လီၤမ့ၢ်နီၤ. အဃိန့ၣ် အဝဲယိၤအီၤဒုးတဲဝဲဒၣ်လၢဒီသဒၢကစၢ်သးလီၤ. ဒီးဖဲလၢပှၤမ့ၢ်ခးဒီးပဘၣ်ခးလီၤ. ဘၣ်ဆၣ်သနာ်က့ယိၤန့ၣ် သမူသကိးသ့ၣ် တမ့ၢ်လၢပပတြၢၤလီၤဆီဘၣ်. တၢ်ဒုးစးထီၣ် 24 သီ ဒီးအကတၢၢ်ဝဲဒၣ်ဖဲပတဲလၢ 29 သီလီၤ. ပအိၣ်လၢ 29 သီဂီၤခီန့ၣ် ခးတုၤလၢနၣ်ရံၣ် 10 ညါ အဖီခိၣ်န့ၣ် ယိၤထီၣ်န့ၢ်ဝဲဒၣ်တၢ်လီၢ် 11 တီၤ ကဒုးနဲၣ်လိာ်သးကမ့ၢ်နီၤ. ဒီးတၢ်လီၢ် 11 တီၤန့ၣ် တၢ်လီၢ်လၢအတရှဲတလဲဘၣ် လၢပတဲဝဲဒၣ်ထီဘိလီၤနီၤ. အကိးဝဲဒၣ် ပြးစး တၢ်မၢထိ တၢ်မၢ တၢ်လဲၤ တၢ်ကွၢ် တၢ်မၢထိ မနုၤမတၤသ့ၣ်ညါဘၣ် ဒီဒူၣ်ဒီထၢနီၤ ဖရၣ်ဝံၣ်ဟးမတၤလဲၣ် တၢ်လီၢ်သ့ၣ်တဖၣ်န့ၣ် ဟီဒုဒီး အကဲဝဲဒၣ်တၢ်လီၢ်လၢ အကစၢ်တအိၣ်ဘၣ် နီၢ်ကီၢ်န့ၣ်နီၤ အကစၢ်တအိၣ်ဘၣ်. သနာ်က့ဒီး တၢ်လၢတၢ်ကစၢ်တအိၣ်ဘၣ် တၢ်ခဲလၢာ်ခဲဆ့န့ၣ် အကစၢ်ကဘၣ်အိၣ်မ့ၢ်နီၤ. အကစၢ်တအိၣ်ဘၣ်တသ့ဘၣ်အဖီခိၣ်န့ၣ်ဒီး ကဘီယူၤတဲဝဲသးတၢ်, ယိၤတဲဝဲသးတၢ်, ဒီးခဲခဲအံၤန့ၣ် ယိၤတဲအတၢ် Cambodia တဲအတၢ် သ့ၣ်ညါဘၣ် 11 တီၤလၢယိၤထီၣ်န့ၢ်ဝဲဒၣ်န့ၣ်န့ၣ် ထီၣ်န့ၢ်လီၤဆဲးလီၤနီၣ်တယၢ်လီၤကဲနတၢ်လီၤမ့ၢ်နီၤ. မ့ၢ်က့ၤကွၢ်က့ၤလၢအနံၣ်ပှဲၤထိပှဲၤကယၤန့ၣ် ကဲဝဲ Cambodia တၢ်နာ်က့န့ၣ် စးထီၣ်ဝဲဒၣ်ဖဲလၢယိၤတဲဝဲဒၣ်လၢအထီၣ်န့ၢ်ဝဲဒၣ်ဒီး ထီၣ်န့ၢ်တၢ်လီၢ်တၢ်ကျဲဒီးဆဲးလီၤနီၣ်တယၢ်န့ၣ်ဒုဒီး အကဲထီၣ်အတၢ်လီၤ. မ့ၢ်သးလီဒီးဘၣ်ဟဲက့ၤဒုးကဒါလီၤ. အပိၢ်စၢ်ယဲန့ၣ်မ့ၢ်နီၤ လၢပသ့ၣ်ညါညီနုၢ်ဝဲဒၣ်တၢ်ဒုးလိာ်သးလၢထံတဘ့ၣ်ကီၢ်တဘ့ၣ်အဘၢၣ်စၢၤန့ၣ် ကကန့ၣ်လီၤ. ထီၣ်ဂ့ၤတၢ်လီၢ်ဒုး, ထီၣ်လူန့ၢ်တၢ်လီၢ်ဒုး လီၢ်ကီၢ်ပှၤကီၢ်ဒုး ကကန့ၣ်မ့ၢ်န့ၣ် အဝဲအံၤလၢ ခီပညီကီၢ်ခိၣ်လၢယိၤကၠီၣ်တဲၣ်တခီပာ်ဒၣ်လဲာ်တဲဝဲဒၣ် confirm ဝဲဒၣ်လၢမ့ၢ် တၢ်ပတုာ်တၢ်ခးတၢ်တဲဝံၤလီၢ်ခံနာ်က့န့ၣ် Cambodia ခးတၢ်ဒ်န့ၣ်လီၤ. ဒီးအဝဲသ့ၣ်နာ်က့န့ၣ် ဘၣ်ကွၢ်ကၠူဝဲဒၣ်တၢ်အိၣ်သးဒီး ပှၤမ့ၢ်ခးဒီးကဘၣ်စဲးခးဝဲဒၣ်န့ၣ်လီၤ. ပှၤတနီၤတဲဝဲဒၣ်ကဲအံၤနီၤ ဘၣ်မနုၤဃိလဲၣ် တၢ် ceasefire အံၤန့ၣ် ပှၤ တမ့ၢ်ဝဲဒၣ်ထဲလၢယိၤဒီး Cambodia ဒီး ICJ တမ့ၢ်ဘၣ်နီၤ, လၢအမဲရကၤယီၤ တရူးနာ်က့ပာ်က့နီၤ လၢမၢဝဲဒၣ်အဝဲသ့ၣ်န့ၣ် ဘၣ်ပတုာ်ဝဲဒၣ်တၢ်ဒုးတၢ်ယၤတၢ်ခးမ့ၢ်နီၤ, ပတဲတမးလၢထံကီၢ်လၢအဒိၣ် ပှၤလၢအနီၢ်ဒိၣ်သ့ၣ်တဖၣ်န့ၣ် ကဘၣ်ပြဲးတၢ် ကဘၣ်ကဲဒဲးလူၤကံ ဒီးမၢအဝဲသ့ၣ်ဒီးမၤဝဲဒၣ်န့ၣ်လီၤ. ဒီးနမ့ၢ်က့ၤကွၢ်လၢ အဒိ Cambodia န့ၣ် မ့ၢ်အဲၣ်ဒိးဒုးတၢ်လဲၤလူၤ အဲၣ်ဒိးဒုးတၢ်တတံၤ တအဲၣ်ဒိးမၤဘၣ်န့ၣ် အရှုံးဒီးအကဆူးလီၤနီၤ. 24 တုၤ 29 န့ၣ် အတထီၣ်န့ၢ်တၢ်လီၢ်နီတတီၤ အဝဲအိၣ်လၢယိၤထီၣ်န့ၢ်လဲၤလဲၤလီၤ. အဃိသတးန့ၣ်ဒီး အမ့ၢ်သးကဆဲးဒုးဝဲနာ်က့န့ၣ် ယိၤကဒုးအီၤသ့လီၤမ့ၢ်နီၤ. အဝဲမ့ၢ်တအဲၣ်ဒိးပတုာ်ဘၣ်န့ၣ် အဃိန့ၣ် မ့ၢ်က့ၤကွၢ်လၢတၢ်ဂံၢ်တၢ်ဘါလၢတၢ်ဒုးတၢ်ယၤတခီပၤန့ၣ်ဒီး တၢ်လွံၢ်သီအံၤ ယိၤထီၣ်န့ၢ်တၢ်လီၢ်ခဲလၢာ်ခဲဆ့ 11 တီၤန့ၣ် နဘၣ်တဲလၢ အမ့ၢ်သးအဲၣ်ဒိးဒုးတဝဲဒ်န့ၣ် ယိၤမ့ၢ်တၢ်ဒုးယၤန့ၣ် အကန့ၢ်ဒံးလီၤ. သနာ်က့န့ၣ် ယိၤဟီဒုဒီး follow ဝဲဒၣ် international law UN တၢ်သိၣ်တၢ်သီမနုၤမတၤသ့ၣ်တဖၣ်န့ၣ်မ့ၢ်နီၤ. ဒီးဖဲအံၤကတဲဝဲဒၣ်လၢကဲတၢ်လီၢ်မ့ၢ်နီၤ. ဘၣ်မနုၤဃိလဲၣ် ခဲခဲပတဲတၢ်ဒုးလၢ ခး တၢ်ခးလၢခးလၢအဝဲဒၣ် ceasefire တမၤထွဲဘၣ်. ဖဲအံၤန့ၣ် အိၣ်ဒီးဖဲလဲၣ် တၢ်လီၢ်န့ၣ် တမ့ၢ်တၢ်တခါအံၤဘၣ်ခီဒီး ယကလဲၤဃုတၢ်ဂီၤတဘ့ၣ်က့ ယမၤတၢ်တခါအံၤတဘၣ်ဒီးခီဒီး ယတၢ်ဆၢကတီၢ်တစဲးဖိ လၢ okay နီၤ ယကဒုးနဲၣ်ဝဲဒၣ်ဖဲအံၤတစဲး ကဲအဝဲအံၤနီၤ တၢ်လီၢ်လၢ ယိၤတၢ်ကစီၣ်ဒုးတဲဝဲဒၣ်ကဲမ့ၢ်နီၤ ခီပညီန့ၣ် ဒ်လဲၣ်ဒ်လဲၣ်ဒီး တုၤဝဲဒၣ်လၢအကတၢၢ်လၢအခးလိာ်သးဖဲ 29 သီတုၤလၢ နၣ်ရံၣ် 10 နၣ်ရံၣ် 10 န့ၣ် အဝဲသ့ၣ်စးထီၣ်တဲဒၣ်လံ ဒီးပကတဲတမးတုၤဖဲ 29 သီဂီၤခီအခးဒၣ်ကတၢၢ်န့ၣ်နီၤ ဒ်လဲၣ်ဒ်လဲၣ်တၢ်ဒုးအသီပှဲၤအံၤန့ၣ် ယိၤန့ၣ်သ့န့ၢ်ဝဲဒၣ်တၢ်လီၢ် 11 တီၤလၢ အဝဲဒၣ်ကီၢ်ဆၢသ့ၣ်တဖၣ်န့ၣ်လီၤ. နကထံၣ်ဝဲဒၣ် အဝဲ sorry ကဝၤ sorry စံးစက့း อุบลราชธานี အဝဲန့ၣ် ဘူရီရမ် ကီၢ်ဆၢဖဲအံၤ တၢ ခံ သၢ လွံၢ် တရဲၣ်လီၤဝဲတတိၢ်န့ၢ်လံ ခြောက် ရှစ် ဆယ် 11 တတိၢ်အံၤသ့ၣ်နီၤ တၢ်လီၢ်ဖဲလၢအမၤပာ်ဝဲတတိၢ်တတိၢ်တတိၢ်လၢ အဝဲဒၣ်အဆဲးလီၤဝဲဒၣ်နီၣ်တယၢ်ယိာ် ဆဲးလီၤဝဲဒၣ်နီၣ်တယၢ်ဖဲသုထံၣ်မ့ၢ်နီၤ, အဝဲအံၤ พระวิหาร ဒီးန့ၢ်ဝဲဒၣ်က့နီၤ, န့ၢ်တၢ်လီၢ်တဘျုးတီၤညါ ဖဲအံၤန့ၣ် တၢ်ကွဲ တၢ်မုၢ်ထိ မနုၤက့န့ၢ်က့ တၢ်သ့ၣ်တဖၣ်အံၤ, ဘၣ်မနုၤဃိလဲၣ် ခဲခဲအံၤ ဖဲအကတၢၢ် 29 သီနုာ်လီၤ ဖးဖီမုၢ်ဝ့ၤအလီၢ်ခံ ဒီတနၤဒီတဂီၤ အဝဲသ့ၣ်ခးလိာ်သးဖဲ ပကိးဝဲဒၣ် တၢ်ကွဲအိၣ်ဖျီၣ် တၢ်တတီၤအံၤမ့ၢ်နီၤ, ခးလိာ်သးဖဲတၢ်တတီၤန့ၣ် ခီဒီး တၢ်ဂီၤဘ့ၣ်ဖဲလဲၣ် ယဟးနဲၣ်ဒၣ်လံာ်လိၤလၢယတထံၣ်တၢ်နီတမံၤခီဒီး ကဲဖဲဖဲအံၤနီၤ တၢ်ကွဲန့ၣ် ဖဲတၢ်တတီၤအံၤမ့ၢ်နီၤ အဝဲသ့ၣ်ခးလိာ်သးဖဲဖဲန့ၣ် ဆူၣ်မး, ဒီးတၢ်လီၢ်တတီၤန့ၣ် အအိၣ်ဝဲဒၣ်ဒ်သိးလၢကၢၢ်န့ၣ်န့ၣ် အကီက့ၤ နကထီၣ်န့ၢ်ဝဲတၢ်လီၢ်တခါအံၤန့ၣ် ယိၤဘၣ်ဂဲၤပျုၢ်သပှၢ်ယံၤလီၤ, ယိၤဘၣ်ဂဲၤပျုၢ်သပှၢ်လီၤ ဘၣ်ဆၣ်သနာ်က့လၢလီၢ်ခံကတၢၢ်န့ၣ် finally န့ၣ် ယိၤန့ၢ်ဝဲဒၣ်န့ၣ်လီၤ. ဒီးတၢ်လီၢ်တတီၤနာ်က့န့ၣ် Cambodia န့ၣ် လီၢ်ကီလဲၤလူၤလီၤ တမူတကိးသ့ၣ်, လီၢ်ကီလီၤ အဝဲအဃိန့ၣ် အဝဲသ့ၣ်နာ်က့န့ၣ် ဘၣ်သုးထီၣ်အသုးဒီးဘၣ်ခးလီၤ, ဒီးအသုးလၢဟဲဝဲဒၣ်လီၤဆီတဖုတနံၤညါအံၤ ပကတဲန့ၣ်လိာ်သးမ့ၢ်နီၤ လၢပကတဲလၢတၢ်ကစီၣ် update ဒၣ်လၢအခဲခဲအံၤန့ၣ် တဲဝဲဒၣ်လၢသုးတဖုလၢအကိးဝဲဒၣ် Bodyguard of Headquarter BHQ နီၤ, အကိးဝဲဒၣ်လၢ BHQ နီၤ, အဝဲ BHQ ပကဒုးနဲၣ်လိာ်သးဟဲကု သူစ့ၢ်ကီးဝဲဒၣ်သုးတဖုအံၤ လၢဟဲခးဒၣ်ဝဲဒၣ်ဖဲ 29 သီအနံၤ လၢပှၤတဲသကိးဝဲဒၣ် ceasefire effort ဝံၤလီၢ်ခံန့ၣ် ခးလီၤဒံးအသးဒံး, ဒီးသူဝဲဒၣ်သုးလၢအသီတဖု ပကတဲနီၢ်သးကအု လၢထီၣ် Cambodia ဂုာ်ကျဲးစၢးထီၣ်ဟံးန့ၢ်ဝဲဒၣ်တၢ်လီၢ် ဘၣ်မနုၤလဲၣ် တၢ်လီၢ်တခါန့ၣ် မ့မ့ၢ်လၢကစၢၢ်န့ၣ်နီၤ အဝဲ မ့မ့ၢ်လၢ Cambodia န့ၣ် အဝဲအိၣ်ဝဲလၢတၢ်ပျိခိၣ် အတၢ်သၣ်လၢအဂီၢ်တက့ၢ် မ့မ့ၢ်ယိၤန့ၣ် ကအိၣ်လၢကၢၢ်ကွၢ်လီၤယ့မ့ၢ်နီၤ ကအိၣ်လၢကၢၢ်ကွၢ်လီၤ ဘၣ်ဆၣ်သနာ်က့န့ၣ် ယိၤထီၣ်ဝဲဒၣ်န့ၣ်ဒီး ဒုးလိာ်အသးဒီး အဝဲဒၣ်ခမ့ၢ်သုးဖဲဖဲန့ၣ်ဒီး သနာ်က့န့ၣ် finally န့ၣ် ယိၤထီၣ်ဝဲဒၣ်န့ၣ် ဒ်သိးပတဲန့ၣ် ဘၣ်ဒိဘၣ်ထံးသံဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်လၢတၢ်ဒုးမ့ၢ်နသ့ၣ်ညါလီၤနီၤ အဝဲန့ၣ်န့ၣ်တခါလၢပတဲဘၣ်န့ၣ်လိာ်သးလၢ အဝဲတဆံတတီၤလၢယိၤဟံးန့ၢ်ဝဲဒၣ်တၢ်လီၢ်လၢ တဘျီခါယိၤတဲသးတၢ် တဘျီခါ Cambodia တဲသးတၢ် ဒီးအကစူၤတအိၣ်အကစၢ်တအိၣ် ဒီးတ့ၢ်လီၤဆဲးဘၣ်နီၤ နၤလိၣ်လိၣ်ယၤလိၣ်လိၣ် အကတၢၢ်တဘျီညါလၢအဝဲသ့ၣ်ဒုးလိာ်သးခဲခဲအံၤ အံၤန့ၣ် ယိၤမၤန့ၢ်ဝဲဒၣ်တၢ်လီၢ်တဆံတတီၤအံၤန့ၣ်လီၤ. မ့ၢ်ကဝံၤတဝံၤလၢပတသ့ၣ်ညါဒံးဘၣ်နီၤ ခဲခဲန့ၣ် Cambodia နာ်က့န့ၣ် တၢ် break ဃာ်လၢ ceasefire လၢစီၤနီၢ်ခိၣ်သနာ်က့န့ၣ် အဝဲသ့ၣ်န့ၣ် အဲၣ်ဒိးဟံးန့ၢ်ဝဲဒၣ်တၢ်လီၢ်တဖၣ်အံၤစ့ၢ်ကီးန့ၣ်လီၤ. အဃိန့ၣ် သုကစၢ်က့ၤဆိကမိၣ်က့ၤနီၤ အဝဲတၢ်ဒုးသီပှဲၤအံၤဒီး ပှၤလၢ finally ပှၤလၢအသ့တၢ်လီၢ်န့ၣ်ဒီး ထီၣ်န့ၢ်တၢ်လီၢ်န့ၣ် မ့ၢ်ဒၣ်ယိၤလီၤ. အဃိန့ၣ်မ့ၢ်မတၤဂ့ၢ်ဆူၣ်မတၤဂ့ၢ်ကၢ်လဲၣ် ဒီးယိၤန့ၣ် နီၢ်ကီၢ်တအဲၣ်ဒိးဒုးဘၣ် သနာ်က့ဒီးပှၤခးနၤလဲၤလိၤန့ၣ် တဒုးဘၣ်တသ့ဘၣ် တုၤလၢဒုးလံဘျီဒီး ဘၣ်သ့န့ၣ်လီၤနီၤ ဘၣ်ထီၣ်ဟံးန့ၢ်တၢ်လီၢ်န့ၣ်လီၤ. အန့ၣ်တခါ ကဲ ဖဲ ပတဲဝဲဒၣ်ဖဲ the last minute, the last လၢအဝဲသ့ၣ်ခးလီၤအသး တချုးဒံးဝဲဒၣ်လၢ 29 သီဂီၤခီ သုးခံကပၤလၢကတိၤသကိးဒၣ်ဒ်သိးပတဲဘၣ်န့ၣ်နီၤ ခးတၢ်အဖၢမုၢ်န့ၣ်နီၤ ဟူစ့ပျဲလီၤဝဲဒၣ်အသုးတဖု ဒီးတၢ်လၢဟူစ့တဂၤန့ၣ် တဲတဘၣ်လၢၤစ့ၢ်ကီးဘၣ်မ့ၢ်နီၤ အဝဲပျဲလီၤဝဲဒၣ်အသုးတဖုလၢပကိးဝဲဒၣ် BHQ နီၤ တၢ်တခါအံၤမ့ၢ်တဲဘၣ်လီၤ ယဘၣ်သးပ့ၤနီၣ်ကွဲးလီၤညီဃဲးဃဲး ကဒုးနဲၣ်သုတၢ်ဂီၤနီၤ တၢ်ဂီၤမူနီၤ အဝဲအံၤ ဒ်သိးပတဲဝဲသ့ၣ်အဒုးလိာ်သးဖဲ ပရစးတၢ်ခွါ တၢ်ခွါ တၢ်ခွါ တၢ်တတီၤအံၤမ့ၢ်နီၤအံၤ တၢ်တပဲၣ်အံၤန့ၣ် Cambodia သုးပျဲထီၣ်ဝဲဒၣ်ဖဲအံၤ ဒီးယိၤသုးန့ၣ်က့ဘၣ်ဒုးဆၢဖဲအံၤ သူစ့ၢ်ကီးဝဲဒၣ်တကဘီယူၤ16 ဒီးဖဲဖဲန့ၣ် အဝဲဒၣ် ယိၤသုးဒုးလိာ်အသးဒီး BHQ ဒီးတၢ်လၢ ဖဲန့ၣ်အဆၢကတီၢ်န့ၣ်နီၤ အဝဲသ့ၣ် Cambodia သုးန့ၣ် သူစ့ၢ်ကီးဝဲဒၣ် drone အဘ့ၣ်40ညါ ဟဲယူၤဆၢဝ့ၤဝီၤတၢ် ဟဲမနုၤတၢ်နီၤ သူစ့ၢ်ကီးဝဲဒၣ် drone လၢပကိးဝဲဒၣ် anti drone န့ၣ်နီၤ အဘ့ၣ်40ညါစ့ၢ်ကီးန့ၣ်လီၤ. ဒီးတဲဝဲဒၣ်ကဲန့ၣ် အဝဲန့ၣ်န့ၣ် ပှၤတဲဝဲဒၣ် တၢ်မုာ်တၢ်ခုၣ်ဝံၤလံနီၤ အဝဲသ့ၣ်ဆဲးလီၤမံၤ လၢန့ၣ် အကီၢ်ခိၣ်ကီၢ်နၢ် အဝဲလီၤလၢ TV ပူၤ နီၤစဲးလီၤစုလံ လၢလီၢ်ခံဒူၣ်န့ၣ် ဒုးလဲၤလိၤလီၤ ဒ်သိးပတဲန့ၣ်မ့ၢ်နီၤ အဝဲအံၤလၢပကိးဝဲဒၣ် BHQ အသုးတဖုအံၤန့ၣ် အသုးကွၢ်အမဲာ်သၣ်နါဒ့ အ uniform မၤသးကဲမ့ၢ်နီၤ ဒီးအဝဲပဲဘၢဝဲဒၣ်ဒီးအမဲာ် ဒီးသုးတဖုအံၤန့ၣ် ကွဲးလီၤဝဲဒၣ် BHQ ဖဲအံၤ အိၣ်ဝဲဒၣ်ဒီး Cambodia ပဲတစ့နီၤ အဝဲသ့ၣ်ဘိၣ်ဘၢမဲာ်မၤကနါနကွၢ်လီၤဂာ် တလီၤဆီဒီးအဝဲဒၣ် ကနါယမ့ၢ်နီၤ မၤဝဲဒၣ်န့ၣ် ဒီးတၢ်လၢ BHQ န့ၣ်နီၤ တၢ်ဒုးအိၣ်ထီၣ်လၢယိၤနံၣ်2532 လံၤလံၤမ့ၢ်နီၤ ဖဲ 2533 ပူၤကွံာ်အနံၣ်30 ယၤ 30 ဘျဲၣ်ဘျဲၣ်ဖဲန့ၣ်မ့ၢ်နီၤ အဝဲ ပူၤကွံာ်နံၣ်30 သိးနီၤ အဝဲ BHQ န့ၣ် မ့ၢ်ဒၣ်မနုၤလဲၣ် BHQ န့ၣ် မ့ၢ်ဝဲဒၣ် ဟူစ့အသုး ဟူစ့အသုးလီၤဆီ ဘၣ်မနုၤတၢ်လၢကစီၤပၤန့ၣ် အိၣ်ဒီးကစီၤပၤသုးမ့ၢ်ဧါ ဒ်န့ၣ်အသိးလီၤ အဝဲဒၣ် ပကတဲလဲၣ် မ့မ့ၢ် Hun Sen တကဲကစီၤပၤဘၣ်. ဘၣ်ဆၣ်သနာ်က့ ဖဲလၢအဝဲပၢဝဲဒၣ် Cambodia ဆၢကတီၢ်န့ၣ် အဘၣ်ယိၣ်ဝဲဒၣ်လၢပှၤကသ့အနါ ပှၤကသ့အလီၢ်အလၤ ပှၤကထုးလီၤကွံာ်အီၤ အဝဲစံၣ်လီၤတမုာ်ဘၣ် အဘၣ်သးပၢကီၢ်ဖဲန့ၣ် ဘဲဘဲန့ၣ် ဒ်သိးလၢ ပှၤမၤက့န့ၣ် သုတန့ၢ်တဂ့ၤန့ၣ် အဝဲဒုးအိၣ်ထီၣ်ဝဲဒၣ်အသုးတဖိ သုးတဖုန့ၣ် အကအိၣ်ဝဲဒၣ်အဂၤ5000ဃၣ်ဃၣ်လၢအကိးဝဲဒၣ်လၢ BHQ မ့ၢ်နီၤ. ဒီးသုးတဖုန့ၣ် လီၤဆီန့ၢ်ဒံးဝဲဒၣ်သုး Cambodia မုၢ်ဆ့ၣ်မုၢ်ဂီၤလၢအလဲၤထီၣ်ဒုးဒၣ်တၢ်မဲာ်ညါတရၢန့ၣ်ဒံး သုးဝ့ၢ်ပူၤမ့ၢ် ပမ့ၢ်တဲသုးတရၢန့ၣ် သုးလၢအကဘၣ်ဒီသဒၢဝဲဒၣ်အကီၢ်ခိၣ်န့ၣ်လၢဝ့ၢ်ပူၤလၢ တၢ်မ့ၢ်အ့ထဲးကီၢ်ခိၣ်ဧါ တၢ်မ့ၢ်ကစးဒးပၠးကီၢ်ခိၣ်ဧါ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ. ဒီးသနာ်က့န့ၣ် တဲဝဲဒၣ်တၢ်ထရ့အီၤဂ့ၤမး တၢ်ထရ့အီၤလီၤလီၤဆီဆီ ဒီးဒုးတၢ်သ့ဒုးတၢ်ဖျဲး ဖျဲးန့ၢ်ဒံးဝဲဒၣ်သုးမုၢ်ဆ့ၣ်မုၢ်ဂီၤအပဒိၣ်အသုးန့ၣ်လီၤ တဲဝဲဒၣ်ကန့ၣ် အဝဲအံၤနီၤ ဘၣ်မနုၤဃိလဲၣ် Hun Sen ဒ်န့ၣ် လီၤဘၣ်ယိၣ်တၢ်လၢပှၤကဟံးန့ၢ်အလီၢ်အလၤ ပှၤကသ့န့ၢ်အလီၢ်အလၤဒီး အဝဲတ့ထီၣ်ဝဲဒၣ်အကစၢ် bodyguard သုးတဖုအံၤ ဒီးတၢ်လၢ BHQ န့ၣ် ကိးဝဲဒၣ်လၢ Bodyguard of Headquarter ဒ်သိးလၢသုးလၢအဒီသဒၢဝဲဒၣ်အကီၢ်ခိၣ်တဂၤဒ်သိးနီၤ ပိစၢ်ကန့ၣ်မ့ၢ်န့ၣ် ဒီးဒ်သိးပတဲန့ၣ်နီၤ Hun Manet လၢအကဲဝဲဒၣ် Hun Sen အဖိခွါကဲဝဲဒၣ် Cambodia ကီၢ်ခိၣ်ခဲအံၤ ဒီးတၢ်လၢ Hun Sen အီၤဒ်န့ၣ် အကဲကီၢ်ခိၣ်လၢညါမ့ၢ်နီၤ သနာ်က့လၢခံအပာ်ထီၣ်က့ၤအဖိခွါဒ်သိးပတဲ ပသ့ၣ်ညါခဲ Hun Manet န့ၣ်မ့ၢ်နီၤ Hun Manet န့ၣ် post လီၤဝဲဒၣ်စ့ၢ်ကီးလၢ social media နီၤ လၢအကစၢ် page ပူၤန့ၣ် တဲဝဲဒၣ်လၢထံရူၢ်ကီၢ်သဲးတခီပၤန့ၣ်နီၤ သးဂုာ်ကျဲးစၢးဝဲဒၣ်ဂ့ၤကတၢၢ်လံ တအိၣ်ဘှံးတအိၣ်သါဘၣ်နီၤ ကွၢ်စူၣ်ကွၢ်လဲၤဝဲဒၣ်တၢ်အိၣ်သးဖီခိၣ် တဲဒ်သိးတၢ်လီၢ်ခံန့ၣ် အပျဲၢ်တရၢဒီး ဒီးနပျဲၢ်ဒီးနမ့ၢ်တဲအီၤလၢခးလၢာ်တဂ့ၤဒီး အတခးလၢာ်ဝဲလၢမ့ၢ်ဧါ ဘၣ်သ့ၣ်သ့ၣ်လၢတၢ်မဲာ်ညါန့ၣ် အဝဲသ့ၣ်ကဂဲၤတမျိုး တၢ်လီၢ်ခံအဝဲသ့ၣ်ကဂဲၤတမျိုး မ့ၢ်လဲၤယိၤန့ၣ် တဲဝဲဒၣ်သးတနာ်အီၣ်ဝဲဒၣ် Cambodia န့ၣ် နီတဘျီဘျီဘၣ် သနာ်က့ဒီး Hun Manet နီၤ အဝဲဒၣ် Cambodia ကီၢ်ခိၣ်တဲဝဲဒၣ်လၢလၢအံၤသးမၤမၤတၢ်သးခိၣ်ဆူၣ်ဝါလၢာ်ကၠီလၢ တန့ၢ်တအိၣ်ဘှံးတန့ၢ်အိၣ်သါလၢၤဘၣ်မ့ၢ်နီၤ ဒီးသးကမၤဂ့ၤကတၢၢ်လၢသးကကွၢ်စူၣ်စ့ၢ်ကီးဝဲဒၣ်ဒီးသုးတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ် တၢ်အိၣ်သးတဂၢၢ်တကျၢၤဒံးဘၣ် တလီၤတံၢ်တလီၤဆဲးဒံးဘၣ်အဖီခိၣ်န့ၣ်ဒီး အဝဲဒၣ်ကမျၢၢ်ဖိလၢအဘၣ်စံၣ်သ့ၣ်တဖၣ်နာ်က့န့ၣ် တၢ်ပျဲက့ၤအီၤတသ့ဒံးဘၣ်လၢအကီၢ်န့ၣ်လီၤ လၢအဒူသဝီန့ၣ်လီၤ. ဒီးဖဲဖဲယကဒုးနဲၣ်ဝဲဒၣ် ကဲ တၢ်ဒုးအသီပှဲၤအံၤန့ၣ် မတၤတဂၤလဲၣ်လၢ ပမၤန့ၢ်အီၤဒီးပမၤန့ၢ်လၢယိၤတခီပၤလီၤမ့ၢ် တမ့ၢ်ဝဲ Cambodia ဒုး မ့ၢ်အသံပှဲၤဂၤဆါပှဲၤဂၤ အဝဲသ့ၣ်တတဲဝဲနီၤ အါတက့ၢ် Cambodia န့ၣ် အဝဲပျဲလီၤတၢ်ကစီၣ်လၢ fake news ဆူၣ်မး ပျဲလီၤဝဲဒၣ်တဲဝဲဒၣ်လၢ ဖဲမဟါတနံၤန့ၣ် တဲနီၢ်ဆါဝဲဒၣ်လၢယိၤန့ၣ် တဲဝဲဒၣ် အတၢ်သူဝဲဒၣ် poison နီၤ အသူဝဲဒၣ်တၢ်ဆံၣ်တၢ်ပျၢ်ဒီးဖှံလီၤဝဲဒၣ်ပျဲလီၤဝဲဒၣ်လၢ အဝဲ Cambodia ကီၢ်ပူၤ မနုၤမတၤဒီးမၤဝဲဒၣ်ဒီးတၢ်ဂီၤကကနနၤဒ်သိးလၢ AI ဟီမနုၤ ပှၤမ့ၢ်တသ့ၣ်ညါပှၤနးနီၤ အဝဲန့ၣ်ဒုးကဲဝဲဒၣ် fake news မ့ၢ် တၢ်ကစီၣ်လၢ Cambodia play ဝဲဒၣ်လၢ ဒ်သိးလၢဟီၣ်ခိၣ်ဒီတဖျၢၣ်ကွၢ်ဝဲဒၣ်ဒီး မ့ၢ်တသ့ၣ်ညါဒီးကဆိကမိၣ်ကမၣ်ဝဲဒၣ် အီယိၤဒိၣ်အမၤသးက့န့ၣ်မ့ၢ်နီၤ လဲၤသူအီၤဝဲဒၣ် တၢ်စုတၢ်ပျၢ်တၢ်စုတၢ်ဝဲၤလၢလဲၤခးတၢ်လၢ Cambodia မ့ၢ်နီၤ တဲဝဲဒၣ်ဖိစၢ်က့န့ၣ် သနာ်က့ယိၤအီၤန့ၣ် ဖျ့ဝဲဒၣ်တဘျီဃီတဘျီဃီန့ၣ်လီၤနီၤ. ဒီးဖဲဖဲအံၤဟီဒုန့ၣ် လၢပတဲတ့ၢ်မး တၢ်ဒုးစးထီၣ်သးလၢ24သီတုၤလၢ29သီအနံၤန့ၣ် လၢယိၤတခီပၤဟီဒီးတဲဝဲဒၣ် သုးဒီးကမျၢၢ်ဖိသံဝဲဒၣ်15ဂၤနီၤ ဒီးဘၣ်ဒိဘၣ်ထံးန့ၣ် အဝဲ 53ဂၤ ဒီးအဝဲဒၣ်လဲၤဘၣ်ဒိဘၣ်ထံးဒီးလဲၤထီၣ်တၢ်ဆါဟံၣ်န့ၣ်အိၣ်ဝဲဒၣ်14ဂၤ ဒီးကမျၢၢ်ဖိလၢအ ဘၣ်စံၣ်ဘၣ်ဃ့ၢ်န့ၣ် အိၣ်ဝဲဒၣ်1782729ဂၤ ဒီးပှၤတရၢအံၤန့ၣ် လၢပတဲဝဲဒၣ်ကီၢ်ရ့ၣ်ဃိးဘ့ၣ်ခွံဘ့ၣ်န့ၣ် လၢအဝဲသ့ၣ်စံၣ်ဝဲဒၣ်လၢအကီၢ်ဆၢန့ၣ် က့ၤဝဲဒၣ်တသ့ဒံးဘၣ်န့ၣ်လီၤ. ဒီးကဲခဲအံၤယကလဲၤဝဲဒၣ်ဆူမဲာ်ညါတခါနီၤ အဝဲအံၤလၢတၢ်ဂ့ၢ်တၢ်ပိာ်ထွဲနီၤ အဝဲဘၣ်လီၤဂာ်ဒ်သိးလၢ Cambodia န့ၣ် ဒုးတၢ်တဘျဲဒံးဘၣ် နာ်က့လၢစီၤနီၢ်ခိၣ်ဟီဒုဒီး ပှၤမၢအတဲဒီး အဝဲသ့ၣ်ဘၣ်တဲဝဲနီၤ ပှၤထံဒိၣ်ကီၢ်လဲၤဆီၣ်သနံးစ့ၢ်ကီးအီၤ ဒီးမ့ၢ်ကဲထီၣ်လံဘျီဒီး အဝဲသ့ၣ်နာ်က့န့ၣ် ကစဲးတဲဘၣ်စ့ၢ်ကီးဝဲဒၣ်တၢ်ခိတၢ်သွဲတၢ်ဒုးဒီးအမဲရကၤ မ့ၢ်ဒုးတၢ်တတ့ဒီးအမဲရကၤဒီး ယတတဲအနသုဘၣ် သုကဘၣ်ဟ့ၣ်ယၤ တၢ်ခိတၢ်သွဲလၢယဃ့သုမ့ၢ်မျးကယၤသၢဆံလွံၢ်ဆံန့ၣ် ပှဲၤပှဲၤန့ၣ်လီၤ. အဃိသတးဒီး ဘၣ်ဆိကမိၣ်က့ၤ ဒီးလၢနတရၢဒုးဒုးဝဲစ့ၢ်ထီၣ်လံတၢ်တဘျဲဒံးဘၣ် အဖီခိၣ်န့ၣ်ဒီး ကဲထီၣ်သးဒ်မ့ၢ်နီၤ ဒီးဖဲအံၤယကသုးဃီၤလၢခီပၤစဲးဖိ ကဲနီၤ ဒ်သိးပတဲန့ၣ် အစဲးခံကတၢၢ် 29သီဂီၤခီ ခးတၢ်ပတုာ်ဝံၤလီၢ်ခံနီၤ လၢအံၤပထံၣ်ဝဲဒၣ်လၢ ကၠီၣ်တဲၣ်တခီပၤ ဒီး Cambodia တခီပၤ သုးက့ခံ သုးက့လွံၢ်လၢတခီပၤနီၤ အဝဲသ့ၣ်ကတိၤသကိးတၢ်လၢ ဒ်သိး တၢ်ရဲၣ်လီၤကျဲၤလီၤန့ၢ်အီၤ ခံပတီၢ်တပတီၢ်လၢ အဝဲဒၣ် commando ခံပၤ သုးခံကပၤဘၣ်ကတိၤတၢ်န့ၣ် တဲတၢ်မနုၤလဲၣ် ဖဲန့ၣ် ပကတဲလိာ်သးတၢ်ဂ့ၢ်နွံထံၣ် လၢအဝဲသ့ၣ်ကတိၤဝဲဒၣ်လၢ 29သီအဂီၤခီအနၣ်ရံၣ်ဆံအဝဲန့ၣ် ဒ်မ့ၢ်နီၤ ဒီးတဝံၤဒံးဘၣ် ကပိာ်ထွဲဒၣ်ခံစ့ၢ်ကီးအိၣ်ဒံး ဒီးတဲတၢ်မနုၤလဲၣ်ဖဲန့ၣ် ပဒ်သိးလၢပကသ့ၣ်ညါန့ၣ် ယကမၤဒိၣ်စဲးဖိ ကဲနီၤ ဖဲဖဲန့ၣ် တၢ်နွံထံၣ်လၢအဝဲသ့ၣ်အၢၣ်လီၤလိာ်သးနီၤ လၢတဲသကိးတၢ်ဝဲအံၤန့ၣ်နီၤ ဖဲဖဲအံၤန့ၣ် ကပူၤဆါဒီး အဝဲ သုးလၢ Cambodia သုးလၢ Cambodia ဒီးသုးလၢအဝဲ ကၠီၣ်တဲၣ်နီၤ တဲဘၣ်ဃးလၢတၢ်ပတုာ်တၢ်ခးအဝဲအံၤ ဒ်သိးပတဲန့ၣ် လၢထံရူၢ်ကီၢ်သဲးစီၤနီၢ်ခိၣ်န့ၣ် အဝဲတဲပတီၢ်ဝံၤလံ ခံပတီၢ်လၢသုးတခီပၤန့ၣ် ဘၣ်တဲမ့ၢ်ဧါ တဲဝဲဝံၤလံစ့ၢ်ကီး ဒီးတဲဝဲဒၣ်အၢၣ်လီၤလိာ်သးန့ၢ်တၢ်နွံထံၣ်အံၤမ့ၢ်နီၤ. တၢ်တထံၣ်န့ၣ်နီၤ ဘၣ်ပတုာ်တဘျီဃီလီၤနီၤ ယံ ပတုာ်တဘျီဃီလီၤ ခးတသ့လၢၤဘၣ်နီၤ. အဃိန့ၣ် ဖဲအဝဲသ့ၣ်တဲဘၣ်တၢ်န့ၣ် ဖဲဂီၤခီ 29 သီ ဂီၤခီ နၣ်ရံၣ် 10 န့ၣ်လီၤ. နၣ်ရံၣ် 10 တချုးဘၣ်န့ၣ် ဒ်သိးပတဲန့ၣ် ဒီတနၤကျၢၤဒီဂီၤကျၢၤန့ၣ် ခးမးခးလီၤနီၤ. ခးခးဖဲန့ၣ်န့ၣ် ယိၤန့ၣ် လဲၤထီၣ်န့ၢ်တၢ်လီၢ်န့ၣ်ဒီး တတီၤခံတီၤဒ်အံၤနီၤ ခဲလၢာ်ခဲဆ့န့ၣ် န့ၢ် 10 တတီၤမ့ၢ်ဧါ. ဖဲ 29 သီ အဝံၤ 29 သီအနုာ်လီၤ ဖဲဖးဖီမုၢ်တုၤလၢမုၢ်ဝါန့ၣ် ယိၤန့ၢ်အါထီၣ်တၢ်လီၢ်တတီၤခံတီၤဒ်အံၤ မ့ၢ်တၢ်ခးဒံးဘၣ် မ့ၢ်ပှၤမ့ၢ်တမၢမၤပတုာ်တၢ်ခးမး ယိၤခးဒံး ယိၤကန့ၢ်ဒံးလီၤ. အဝဲကန့ၢ်ဝဲ ကန့ၢ်ဝဲတအိၣ်နီတကွဲးဒီး Cambodia န့ၣ် ဒီးခဲခဲန့ၣ် လၢတၢ်အၢၣ်လီၤအဖီခိၣ်န့ၣ်ဒီး တၢ်နီၤ ပတုာ်တၢ်ခးလံ ကဲစးထီၣ်ခဲခဲလံန့ၣ် သုးတကိးသုးခံကပၤလၢာ်န့ၣ် ပတုာ်လံနီၤ ပတုာ်လံခးတန့ၢ်လၢၤဘၣ်. ကဲခံထံၣ်တထံၣ်န့ၣ်မ့ၢ်တၢ်မနုၤလဲၣ်နီၤ တဲဝဲဒၣ်လၢ ဘၣ်ဒီသဒၢဝဲဒၣ်နီၣ်ဂံၢ်ခံ နီၣ်ဂံၢ်တၢပတုာ်လံ နီၣ်ဂံၢ်ခံ ဘၣ်ဒီသဒၢဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤ. တၢ်ဒီသဒၢဝဲဒၣ်ကမျၢၢ်ထံဖိကီၢ်ဖိန့ၣ် မ့ၢ်တၢ်လၢအရ့ဒိၣ်မးန့ၣ်လီၤ. ဒီသဒၢမနုၤလီၤ ဖဲလၢနပတုာ်တၢ်ခးဘျီဒုဒီး နကျိတယူၤလၢၤ ယကျိတယူၤလၢၤ နကဘီယူၤတဟဲလၢၤဘၣ် ယမျိာ်တယူၤလၢၤဘၣ်ဘျီန့ၣ်ဒီး ခီပညီန့ၣ် မ့ၢ်ဝဲဒၣ်တၢ်အရ့ဒိၣ်မးလၢပကဘၣ်မၤထွဲဝဲဒၣ် international law တခါလၢတၢ်ဒီသဒၢဝဲဒၣ်ထံဖိကီၢ်ဖိကမျၢၢ် တဘၣ်ခးဘၣ်န့ၣ်လီၤ. ဒီးနီၣ်ဂံၢ်သၢတဲဝဲဒၣ် အဝဲဒၣ်တဘၣ် ခီပညီလဲၣ် တဘၣ်မၤဆူၣ်ထီၣ်ဝဲဒၣ်ဂံၢ်ဘါဘၣ်မ့ၢ်နီၤ. စံးတၢ်န့ၣ်ဒီး ခဲခဲ ပတဲလၢအိၣ်ပတုာ်တၢ်ခးလံကဲ နမ့ၢ်အိၣ်တၢ်လီၢ်ဖဲန့ၣ် နက freeze ဖဲဖဲန့ၣ်လီၤနီၤ. နမ့ၢ်အိၣ်ဖဲန့ၣ် အိၣ်ဖဲန့ၣ် ဟူးတဂ့ၤနီၤ ဟူးတဂ့ၤ အဝဲဒၣ်လဲၤထီၣ်လၢမဲာ်ညါဘၣ် က့ၤလီၤလီၢ်ခံဘၣ် မၤအါထီၣ်စုကဝဲၤဘၣ် အပိၢ်စၢ်န့ၣ်မ့ၢ်နီၤ ခီပညီန့ၣ် နမ့ၢ်အိၣ်တၢ်လီၢ်ဖဲန့ၣ် အိၣ်ဖဲန့ၣ်လီၤ. ခီပညီတဘၣ်မၤအါထီၣ်ဘၣ် လၢနအိၣ်ပာ်လီၢ်န့ၣ် အိၣ်ကဲန့ၣ်လီၤ တဘၣ်ဟဲကၠီၤအါထီၣ်တၢ်စုတၢ်ဝဲၤဘၣ်မ့ၢ်နီၤ. အဲၣ်ဒိးတဲဝဲဒၣ်ကဲန့ၣ် သုးဂံၢ်ဘါမ့ၢ်နီၤ. ဒ်န့ၣ်အသိးလီၤ ခီပညီဖဲနီၣ်ဂံၢ်ဖဲလဲၣ် နီၣ်ဂံၢ်ခံ နီၣ်ဂံၢ်သၢတထံၣ်န့ၣ်မ့ၢ်နီၤ စံးတၢ်န့ၣ်ဒီး နသုးယသုးခံကပၤလၢာ်န့ၣ် တဘၣ်ဟူးဘၣ်ဂဲၤဘၣ် တဘၣ်မၤအါထီၣ်ဘၣ် တဘၣ်ဟဲဆှၢအါထီၣ်ဘၣ် အိၣ်ပှဲၤပှဲၤန့ၣ် အိၣ်ပှဲၤပှဲၤန့ၣ်. ဒီးနီၣ်ဂံၢ်လွံၢ်န့ၣ် ဘၣ်ဃးလၢစုကဝဲၤမ့ၢ်နီၤ စုကဝဲၤအကါထဲးအမနုၤမတၤ ကယဲၢ်မ့ၢ်တၢ်စုတၢ်ဝဲၤတၢ်ပီးတၢ်လီသ့ၣ်တဖၣ်နာ်က့န့ၣ် တဘၣ်သူးထီၣ်သူးလီၤဘၣ် nobody move နီၤ ပမ့ၢ်တဲန့ၣ် အဝဲ ခံကပၤလၢာ်န့ၣ် တဘၣ်ဟဲကၠီၤအါထီၣ်စုကဝဲၤဘၣ် ဆီလီၤဖဲန့ၣ်အိၣ်ဖဲန့ၣ် တဘၣ်လဲၤကၠီၤထီၣ်လၢမဲာ်ညါဘၣ် တဘၣ်ကၠီၤထီၣ်လီၢ်ခံဘၣ် ဒ်သိးလၢ သုတထံၣ်ကမၣ်လိာ်သးတဂ့ၤမ့ၢ်နီၤ. ကဲ လ့ဂၤကွၢ်ကၠူၣ် လ့ဂၤကွၢ်ကၠူၣ် ခဲပတဲဝဲဒၣ် freeze မ့ၢ်ယၤ ပမ့ၢ်တဲဝဲဒၣ် freeze န့ၣ် အိၣ်ဝဲဒၣ် stop ဒုးကွၢ်လိာ်သး ကွၢ်လိာ်သးလၢ မဲာ်သၣ်ချံကဲကဲလီၤနီၤ. နဟူးထီၣ်တဂ့ၤ နဟူးထီၣ် အကဲ နဝံထီၣ်နကၠီဘိအ့ၣ်ဖိဧါ မ့ၢ်နဆဲးထီၣ်နကျိအါလဲၣ်န့ၣ် ဒုးကဆိကမိၣ်အံၤ ပှၤကခးလီၤ နဟူးထီၣ်ခးဒီး တၢ်စ့န့ၣ် သုတအိၣ်တဂ့ၤမ့ၢ်နီၤ. ဒ်န့ၣ်အသိးလီၤ တၢ်စုတၢ်ကဝဲၤနာ်က့န့ၣ် တဘၣ် move ဘၣ် တဘၣ်သူးထီၣ်သူးလီၤဘၣ် တဘၣ်ဟဲကၠီၤဘၣ် တဘၣ်ကၠီၤက့ၤနီတပူၤဘၣ်နီၤ. ခဲခဲန့ၣ် ဘၣ်အိၣ်ဘှံးဝဲပစၢၤဝဲဒၣ်န့ၣ်လီၤနီၤ. ဒီးလဲၤဃီၤဝဲဒၣ်ဆူနီၣ်ဂံၢ်ယဲၢ်နီၤ. နီၣ်ဂံၢ်ယဲၢ်အဒုဒီး အံၤတခါစ့ၢ်ကီးန့ၣ် တဲဝဲဒၣ်လၢတၢ်ကဘၣ် follow ဝဲဒၣ် international law အဝဲဒၣ် UN အတၢ်သိၣ်တၢ်သီတခါလၢ တၢ်ကဘၣ်ဆှၢက့ၤဝဲဒၣ် ပှၤသံပှၤဆါခံကပၤလၢအကၠိၣ်န့ၣ်လီၤ. မ့ၢ်ပှၤဆါမ့ၢ်ဂ့ၤ ပှၤသံမ့ၢ်ဂ့ၤန့ၣ် မ့ၢ်လီၤဝဲဒၣ်လၢ Cambodia အစုပူၤကျါန့ၣ် Cambodia ကဘၣ်ဆှၢန့ၢ်က့ၤဝဲဒၣ်ကၠီၣ်တဲၣ်, ဒီးမ့ၢ်လီၤဝဲဒၣ်လၢကၠီၣ်တဲၣ်စုပူၤကျါန့ၣ် ကၠီၣ်တဲၣ်ကဘၣ်ဆှၢက့ၤဝဲဒၣ်န့ၣ်လီၤ. အသံမ့ၢ်ဂ့ၤ အဆါမ့ၢ်ဂ့ၤသ့ၣ်တဖၣ်မ့ၢ်နီၤ. အဝဲတခါမ့ၢ်တၢ်လၢအရ့ဒိၣ်မး လၢအဝဲသ့ၣ်ကဘၣ် follow ဝဲဒၣ် international law ကဘၣ် follow ဝဲဒၣ် UN တၢ်သိၣ်တၢ်သီစ့ၢ်ကီးန့ၣ်လီၤ. ဒီးနီၣ်ဂံၢ်ဃုပိာ်ထွဲဒၣ်အခံလၢတဲဝဲဒၣ်လၢ တၢ်ကဒုးအိၣ်ထီၣ်ဝဲဒၣ် ဒ်သိးလၢ committee ဖိစၢ်န့ၣ်မ့ၢ်နီၤ, sorry, တခီပၤန့ၣ်လွံၢ်ဂၤ တခီပၤန့ၣ်လွံၢ်ဂၤ လၢကဘၣ်ကွၢ်ကၠူၣ်ကွၢ်လဲၤတၢ်, စံးတၢ်န့ၣ်ဒီးသုးအီၤဒီးသုးလီၤ. ဘၣ်ဆၣ်န့ၣ်ခဲခဲန့ၣ် အဝဲတကပၤန့ၣ်လွံၢ်ဂၤ တကပၤန့ၣ်လွံၢ်ဂၤ လၢကဒုးအိၣ်ထီၣ်ဝဲဒၣ် committee လၢဘျီဝဲအံၤ ကဘၣ်ကွၢ်ကၠူၣ်ကွၢ်လဲၤတၢ် အဒိနီၤ. တၢ်ဂ့ၢ်မ့ၢ်အိၣ်ထီၣ်တမံၤမံၤန့ၣ် ကဘၣ်အိၣ်ခိးဝဲဒၣ်လၢတၢ်ကစီၣ်ဟဲဝဲဒၣ်လၢပှၤလွံၢ်ဂၤလွံၢ်ဂၤအံၤန့ၣ်လီၤ. စံးတၢ်န့ၣ်ဒီး နမ့ၢ်နၢ်ဟူတၢ်တမံၤမံၤန့ၣ် ဒ်သိးလၢ တၢ်ဖဲလၢဆၢကတီၢ်ကိၢ်ကိၢ်လၢၤလၢၤလၢတၢ်ပတုာ်ဝဲဒၣ်တၢ်ခးအဖၢမုၢ်န့ၣ် တၢ်ထံၣ်ကမၣ်သုတအိၣ်တဂ့ၤန့ၣ် ကဲမ့ၢ်နၢ်ဟူတၢ်မံၤမံၤန့ၣ် တၢ်လွံၢ်ဂၤအံၤမ့ၢ် confirm န့ၢ်သု ပတဲတၢ်ဒိမ့ၢ်နီၤ. ကဲ Cambodia ကခးထီၣ်တၢ်လီၤ ဘၣ်ဆၣ်နာ်က့န့ၣ် ဘၣ်ဆဲးကျိးဒၣ်လဲာ်လၢ Cambodia အိၣ် committee လွံၢ်ဂၤန့ၣ်နီၤ ကတဲနၤကလဲၣ် ကတဲဝဲကလဲၣ် မ့ၢ်တဲဝဲ တမ့ၢ်ဘၣ် ဘၣ်အိၣ်ခိးဝဲဒၣ်တၢ်ကစီၣ်လီၤတံၢ်လီၤဆဲးလၢပှၤတခီလွံၢ်ဂၤ ပှၤတခီလွံၢ်ဂၤလၢ အဝဲသ့ၣ်ကဒုးအိၣ်ထီၣ်ဝဲဒၣ် committee ယာယီပစၢၤလၢ ကကွၢ်ကၠူၣ်ကွၢ်လဲၤဝဲဒၣ်လၢတဖုန့ၣ်ကဲ ယိၤတၢ်ဟူးတၢ်ဂဲၤအိၣ်ကဲလဲၣ် Cambodia တၢ်ဟူးတၢ်ဂဲၤအိၣ်ကဲလဲၣ် တၢ်မနုၤတၢ်မတၤန့ၣ် အဝဲသ့ၣ်ကဆဲးကျိးလီၤက့ၤသးဖဲန့ၣ်မ့ၢ်နီၤ. အန့ၣ်တခါဒီးနီၣ်ဂံၢ်နွံပိာ်ထွဲဒၣ်ခံန့ၣ်လၢ ဒ်သိးတဲဒ်နီၤ ကဘၣ်အိၣ်ခိးဝဲဒၣ် တၢ်အိၣ်ဖှိၣ်လၢ GBU လၢ လါအီကူး 4 သီဟဲကအုန့ၣ်လီၤ. ဒ်သိးပတဲဒ်အသိးန့ၣ် အဝဲန့ၣ် သၢပတီၢ်တပတီၢ်လၢလါအီကူး 4 သီ အဝဲသ့ၣ်က GBU လၢပတဲဝဲဒၣ် ဒ်လဲၣ် Governor Border Committee လၢအဝဲသ့ၣ်ဒုးအိၣ်ထီၣ်ဝဲဒၣ် တၢ်ကွၢ်စူၣ်ကွၢ်လဲၤ တၢ်သမံသမိး ဒီး ဘၣ်ဃးဝဲဒၣ်လၢထံဆၢကီၢ်ဆၢကမံးတံာ်သ့ၣ်တဖၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ဒီးကပၣ်ဃုာ်ပှၤဂီၢ်စ့ၢ်ကီးဒီး third party မ့ၢ်နီၤ, ပှၤထံဂုၤကီၢ်ဂၤနာ်က့န့ၣ် ကကနၣ်ထွဲ ကဆိကမိၣ်ထွဲ ကကွၢ်ထွဲစ့ၢ်ကီးဝဲဒၣ်တၢ်အိၣ်ဖှိၣ်လၢ GBC အခံန့ၣ် အဆၢကထီၣ်ဒီးကဲလဲၣ်တဆီန့ၣ်လီၤ. လီၤလီၤဆဲးခဲအံၤန့ၣ် หยุดยิง ceasefire အိၣ်ပတုာ်ပာ်စၢၤ ဒီးတၢ်အိၣ်ပတုာ်အဖၢမုၢ်န့ၣ် နၤယၤ Cambodia ကၠီတဲာ် တၢ်လၢပကဘၣ်မၤထွဲန့ၣ် တၢ ခံ သၢ လွံၢ် ယဲၢ် ဃု နွံအံၤန့ၣ်လီၤ. မ့ၢ်မၤထွဲတၢ်သၢ တၢ်နွံမံၤအံၤခံကပၤလဲၣ်န့ၣ်ဒီး အတၢ်န့ၣ်လၢ GBU လါအီကူး 4 သီတုၤ တၢ်တၢ ခံ သၢ လွံၢ် ယဲၢ် ဃု မ့ၢ်တန့ၢ်ဘၣ်နီတကပၤဘၣ်န့ၣ်ဒီး အနီၣ်ဂံၢ်နွံတကဲထီၣ်ဘၣ်, တၢ်အိၣ်ဖှိၣ် GBU နာ်က့ တမ့ၢ်ကလၢအကကဲထီၣ်လၢၤဘၣ်မ့ၢ်နီၤ. အန့ၣ်တခါလၢ 29 သီအဂီၤခီ ဒ်သိးလၢတၢ်ပာ်လီၤန့ၢ်အီၤ ဒီးအိၣ်ဖှိၣ်ဝဲဒၣ်ဒီးတဲဝဲဒၣ်န့ၣ်လီၤ. ဒီးတၢ်ဒုးစးထီၣ်သးလၢ 24 သီတုၤလၢ 29 သီ ဒ်သိးပတဲန့ၣ် ယိၤတဲလၢ Cambodia ခးဆိ ဒီး Cambodia တဲလၢယိၤခးဆိ အဖီခိၣ်န့ၣ်ဒီး ဒ်သိးပတဲန့ၣ် ထံဂုၤကီၢ်ဂၤ ဒ်သိးလၢ ပှၤလၢအဟူးဂဲၤဝဲဒၣ်လၢက ဂဲၤပျုၢ်ဂဲၤဆှးဝဲဒၣ်ခဲအံၤ ဘၣ်မနုၤလၢ ICN ပှၤပၢၤလီၢ်ဆ့ၣ်နီၤ Malaysia ပျဲလီၤ ကီၢ်ခိၣ်ပျဲလီၤဝဲဒၣ် အပှၤလၢကဘၣ်ဟဲသမံသမိးဝဲဒၣ်လီၤတံၢ်လီၤဆဲးလၢ မ့ၢ်ဖဲလဲၣ်ဂၤစးထီၣ်ဆိ ဖဲလဲၣ်ဂၤစးထီၣ်ဆိ မ့ၢ်ပိာ်ဆဲသးဖဲလဲၣ် တၢ်မနုၤတၢ်မတၤန့ၣ် ကဘၣ်ဟဲလီၤသမံသမိးဝဲဒၣ်ဒ်သိးလၢက confirm ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးမ့ၢ်တဲအီၤဒုဒီး တၢ်လီၢ်တဆံတတီၤလၢကၠီၣ်တဲၣ်ထီၣ်န့ၢ်ဝဲန့ၣ်ဒီး အန့ၣ်ခါဒီးအဝဲသ့ၣ်ကမၤဝဲဒ်လဲၣ် ပတသ့ၣ်ညါဘၣ်မ့ၢ်နီၤ. Cambodia မ့ၢ်လီၢ်ကီၢ်ဒီး ကဘၣ်ဒုးန့ၢ်က့ၤလီၤ. UN ပာ်ပနီၣ်တပာ်ပနီၣ်တသ့ၣ်ညါဘၣ် ခဲက့ယိၤထီၣ်ဝဲဒၣ်န့ၢ်လံ ဆဲးလီၤနီၣ်တယၢ်လံမ့ၢ်နီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသးန့ၣ်လီၤ. အဝဲအံၤ ပကဆဲးကွၢ်ကဒီးဆူမဲာ်ညါ မ့ၢ်အသးကဝံၤဧါ မ့ၢ်ခဲမနၤကခးဒီး မ့ၢ်ခဲမုၢ်ဆ့ၣ်ကခးဒီး ပတသ့ၣ်ညါဘၣ်မ့ၢ်နီၤ. ပက keep update န့ၢ်လိာ်သးကွ့ၢ်ကွ့ၢ် ပှၤလၢအစိတ်ဝင်စားဒီး follow ဝဲဒၣ် ခမ့ၢ်ဒီးယိၤအတၢ်ဒုးအံၤန့ၣ်လီၤ. အဃိန့ၣ်စံးဘျုးစံးဖှိၣ်ပှၤကိးဂၤဒဲး ဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ပကထံၣ်လိာ်သးလၢလီၢ်ခံတၢ်ကစီၣ်န့ၣ်လီၤ.